ကဲ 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 ဂီၤနံၤဟါနၤလၢအဂ့ၤ, ကီၢ်သူလ့ၤထံဖိကီၢ်ဖိကညီဖိ, အိၣ်လၢကီၢ်ကၠီၣ်တဲာ် အိၣ်လၢထံချၢကီၢ်ချၢ အိၣ်လၢလီၢ်ယံၤလီၢ်ဘိ အိၣ်လၢထံလီၢ်ကီၢ်ပူၤ, KNU ဖိလံၤ, PC ဖိလံၤ, DKBA ဖိလံၤ, KTLA ဖိလံၤ, BGF ဖိလံၤ, KNLA ဖိလံၤ, KNDO ဖိလံၤခဲလၢာ်, မ်သုကအိၣ်ဆူၣ်အိၣ်ချ့ ဘၣ်မံၤသးဖှံန့ၣ်တက့ၢ်. ဒီးတဟါညါအံၤ တၢ်ဂ့ၢ်တၢ်ကျိၤလၢယကတဲအီၤ ဒီးတၢ်ဂ့ၢ်တၢ်ကျိၤလၢယကဒုးသ့ၣ်ညါသုန့ၣ် ကအိၣ်ဝဲဒၣ်တခါခံခါသၢခါန့ၣ်လီၤ. အဝဲတၢ်တၢတခါန့ၣ် မ့ၢ်ဝဲဒၣ်သုးက့နွံအတၢ်ကစီၣ်ဖိတစဲးဖိ, ဒီးတၢ်ခံခါတခါန့ၣ် မ့ၢ်ဝဲဒၣ် သုးက့တၢတၢ်ကစီၣ်, ဒီးတၢ်ဂ့ၢ်အသီတခါန့ၣ် မ့ၢ်ဝဲဒၣ်လွဲၢ်ကီၢ် ကရံၣ်နံၣ်အတၢ်ကစီၣ်, ဒီးတၢ်ကစီၣ်အဂုၤအဂၤ လၢမိၢ်စဲး 105 မဲာ်အတၢ်ကစီၣ်န့ၣ်လီၤ. အဝဲန့ၣ်တၢ်ကစီၣ်သ့ၣ်တဖၣ်န့ၣ် ပကတဲ ဒီးဒိကနၣ်ထံၣ်ဒီးပဲာ်ထံနီၤဖးသကိးန့ၣ်တက့ၢ်. ဒီးတၢ်ကစီၣ်တၢတၢတခါန့ၣ် ယဟံးန့ၢ်ဝဲဒၣ်လၢ အဝဲန့ၣ် Salween Press အပူၤ, ကွဲးလီၤဝဲဒၣ်ဖဲအပူၤကွံာ်တသီ, ဘၣ်ဃးဒီးကွဲးဝဲဒၣ် တၢ်လီၢ်န့ၣ် မ့ၢ်ဝဲဒၣ်ဖဲ အဝဲ သုးက့နွံအဟီၣ်ကဝီၤ လၢအမ့ၢ်ဝဲဒၣ် ပကတဲလဲၣ် လၢအမ့ၢ်ဝဲဒၣ် ကီၢ်ကရံၣ်မ့ၢ်နီၤ, ကီၢ်ကရံၣ်ခဲအံၤန့ၣ် ဆၢကတီၢ်ခဲအံၤန့ၣ် ခီဖျိလၢတၢ်ဒုးတၢ်ယၤ တၢ်ဆူၣ် ပကတဲလဲၣ် တၢ်ဒုးတၢ်ယၤဆူၣ်ဒိၣ်မး, ဒီးထံဖိကီၢ်ဖိကမျၢၢ်သ့ၣ်တဖၣ်န့ၣ် စံၣ်ဝဲဒၣ် စံၣ်နုာ်ဝဲဒၣ်ဆူသုးက့နွံတဖၣ်န့ၣ်လီၤ. ဒီးဖဲစံၣ်နုာ်ဝဲဒၣ်ဖဲသုးက့နွံန့ၣ် ဖဲလါ ပကတဲလါ February မဟါကိးမ့ၢ်နီၤ, လါ February အပူၤန့ၣ် အဝဲ သုးခိၣ်မ့ၢ်နီၤ, သုးခိၣ်ဆံသူၣ်, သုးခိၣ်ဆံသူၣ်မၤဘူးလီၤဝဲဒၣ် အဟံၣ်ဖိဃီဖိန့ၣ် လၢတၢ်အဲၣ်ဘၣ်ပှၤကလုာ်အဃိသတးဒီး အဝဲမၤဘူးလီၤဝဲဒၣ်ဟုသးန့ၣ် ပကတဲလၢအထၢၣ် 3000 မ့ၢ်နီၤ, အထၢၣ် 3000 လၢပှၤ ထံဖိကီၢ်ဖိ ဒီးကမျၢၢ်ဖိ လၢအဝဲန့ၣ်အစံၣ်မှံစံၣ်ဖျိးသ့ၣ်တဖၣ်အဂီၢ်န့ၣ်လီၤ. အဝဲန့ၣ်တၢ်ကစီၣ်ဝဲန့ၣ် ယဟံးန့ၢ်ဝဲ Salween Press အပူၤ ဒီးပာ်ဖျါထီၣ်ဝဲစ့ၢ်ကီး ဒီးအဝဲန့ၣ်အထီအထါသ့ၣ်တဖၣ်န့ၣ်လီၤ. ဒီးပမ့ၢ်ကွၢ်ထံက့ၤဒီး အဝဲတၢ်ကျဲးစၢး လၢတၢ်အိၣ်သးအဖီခိၣ်ဒီး ဒ်အန့ၢ်အသ့အလီၢ်အသိးဒီး မၤဝဲလၢအဂ့ၤကတၢၢ်လီၤ. ပှၤမ့ၢ်တဲအီၤဒ်လဲၣ်ဒ်လဲၣ်ဘၣ်ဆၣ်သနာ်က့န့ၣ် တပၤ မ့ၢ်တၢ်ကဲဘျုးကဲဖှိၣ်လၢ ပှၤကလုာ်အဂီၢ် ဒီးမ့ၢ်တၢ်ကဲဘျုးကဲဖှိၣ်လၢ အဝဲန့ၣ်ထံဖိကီၢ်ဖိ ဒီးကမျၢၢ်အဂီၢ်အိၣ်စ့ၢ်ကီးန့ၣ်လီၤ. အဝဲန့ၣ်မ့ၢ်ဝဲဒၣ် တၢ်ဂ့ၢ်တၢ်ကျိၤတၢတခါလၢယအဲၣ်ဒိးပာ်ဖျါထီၣ်ဝဲဒၣ်န့ၣ်လီၤ. ဒီးတၢ်ဂ့ၢ်တၢ်ကျိၤခံခါတခါ အဝဲယဟံးန့ၢ်လၢအဝဲန့ၣ် သးလွံၢ်ထါအပူၤမ့ၢ်နီၤ, သးလွံၢ်ထါအပူၤန့ၣ် ကွဲးလီၤဒၣ်ဖဲ မဟါတနံၤ အဝဲန့ၣ် သုးက့တၢတၢ်ဒုးကစီၣ်နီၤ, သုးက့တၢတၢ်ဒုးကစီၣ်န့ၣ် တၢ်ဒုးကဲထီၣ်ဒၣ်ဖဲထိၣ်ဘိၣ်က့ ထိၣ်ဘိၣ်လ့မ့ၢ်နီၤ, အဘၢၣ်စၢၤဖဲန့ၣ် ဒီးတၢ်ဒုးကဲထီၣ်န့ၣ် ပထံၣ်ဘၣ်လၢ အဝဲခီဖျိလၢ ပယီၤသ့ၣ်တဖၣ်ဟူးဂဲၤဝဲဒၣ်ဖဲန့ၣ် ဒီးလၢအဟူးဂဲၤဒံးအဃိသတးန့ၣ် ခီဖျိလၢပှၤ ပကတဲလၢ ပှၤဖီၣ်စုကဝဲၤဒ်သိး KNLA မ့ၢ်ဂ့ၤ, KNDO မ့ၢ်ဂ့ၤ ဒီး PDF သ့ၣ်တဖၣ် လဲၤအိၣ်ခိးဆိဝဲဒၣ်ပယီၤအခိၣ်, ဒီးတၢ်ဒုးန့ၣ်ကဲထီၣ်ဒၣ်သၢဘျီ, ဒီးပယီၤန့ၣ်သံဝဲဒၣ်ပှၤ 10 ခီပညီန့ၣ် သံဝဲဒၣ်ပှၤ 10, သံဝဲဒၣ်ပှၤနွံဂၤ, ဒီးဘၣ်ဒိဘၣ်ထံးန့ၣ်အိၣ်စ့ၢ်ကီးဒၣ်န့ၣ်လီၤ. ဒီးတၢ်ကစီၣ်ဝဲန့ၣ်ဟီန့ၣ် ပာ်ဖျါဝဲဒၣ်လီၤတံၢ်လီၤဆဲးဖဲအပူၤကွံာ်မဟါတသီအနံၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်တခါလၢယအဲၣ်ဒိးတဲဖျါထီၣ်န့ၢ် ပုၢ်ဝဲၢ်နီၢ်ကၠီဒ့မုၣ်ဒ့ခွါသ့ၣ်တဖၣ်န့ၣ်လီၤ. ဒီးတၢ်ကစီၣ်ဆူညါတခါ မ့ၢ်ဝဲဒၣ်တၢ်မနုၤလဲၣ်န့ၣ် မ့ၢ်ဝဲဒၣ် ကရံၣ်နံၣ်မ့ၢ်နီၤ, မ့ၢ်ဝဲဒၣ်ကရံၣ်နံၣ် အတၢ်ဟူးတၢ်ဂဲၤ, ဒီးကရံၣ်နံၣ်အတၢ် ပကတဲလၢအတၢ် ကရံၣ်နံၣ်အတၢ်ဟူးတၢ်ဂဲၤန့ၣ် အဝဲနာ်က့ခဲအံၤန့ၣ် တပာ်ဖျါအီၤဒိၣ်ဆိလၢတၢ်ကစီၣ်ဘၣ်. ဘၣ်ဆၣ်သနာ်က့ဖဲအပူၤကွံာ်န့ၣ် တသီခံသီန့ၣ် အဝဲတၢ်ကစီၣ်ဝဲန့ၣ် ယဟံးန့ၢ်လၢ DVB အပူၤနီၤ. ပှၤဟံးတၢ်ကစီၣ်လၢအမ့ၢ်ဝဲဒၣ် DVB န့ၣ် အဝဲလဲၤနုာ်လီၤဝဲဒၣ်ဆူ ကရံၣ်နံၣ်အဝ့ၢ်ပူၤ လၢအမ့ၢ်ဝဲဒၣ်လွဲၢ်ကီၢ်မ့ၢ်နီၤ, ဒီးအဝဲန့ၣ်ဒုးနဲၣ်စ့ၢ်ကီးဒီးတၢ်လီၢ်တၢ်ကျဲသ့ၣ်တဖၣ်, ဒီးအဝဲန့ၣ်န့ၣ် ကရံၣ်နံၣ် ပှၤပၢၢ်ဆၢတၢ်ဖိ KNDF အသုးမုၢ်ကျၢၤ ခံမ့ၢ်နီၤ ဒူသံသံကၠိန့ၣ် အဝဲတဲဖျါထီၣ်ဝဲဒၣ်လၢ ဘၣ်ဃးလၢကရံၣ်နံၣ်ကီၢ်အဝ့ၢ်ပူၤလၢ ပတဲလွဲၢ်ကီၢ်ဝ့ၢ်ပူၤန့ၣ် ခဲအံၤန့ၣ် အဝဲပၢဝဲဒၣ်န့ၢ်ဝဲဒၣ် သၢပူခံပူလံန့ၣ်လီၤ. ဒီးအဝဲန့ၣ်န့ၣ် တၢ်လီၢ်တၢ်ကျဲလၢဒ်သိးကျဲဖးဒ့မ့ၢ်ဂ့ၤ, ဒီးတၢ်လီၢ်တၢ်ကျဲလၢပကတဲဝ့ၢ်အကပိာ်ကပၤမ့ၢ်ဂ့ၤ ဝ့ၢ်ကူတနီၤန့ၣ် အဝဲ ပကတဲလၢ KNDF သ့ၣ်တဖၣ်န့ၣ် နုာ်လီၤပၢဝဲဒၣ်, ဒီးအဝဲန့ၣ် မၤဖျိးဝဲဒၣ်ပယီၤ လၢအအိၣ်ဖဲန့ၣ်သ့ၣ်တဖၣ် အတၢ်လီၢ်တၢ်ကျဲဒီးထုးလီၤက့ၤဝဲဒၣ် ပယီၤနီၣ် 100 သ့ၣ်တဖၣ်စ့ၢ်ကီးန့ၣ်လီၤ. ဒီးဒ်န့ၣ်အသိးလၢ ပယီၤဗျူဟာန့ၣ် မ့ၢ်ကွၢ်ထံကန့ၢ်ခဲအံၤန့ၣ် အိၣ်တီၢ်လီၤ ဘီလခဲဗျူဟာ ဒီးဒကစးလၢအဝဲန့ၣ် လွဲၢ်ကီၢ်လီၤ. မ့မ့ၢ်လၢအဂၤန့ၣ် ကရံၣ်နံၣ်ကီၢ်န့ၣ် တၢ်မၤဘျ့မၤဆှီကွံာ်အီၤ အဃိသတးန့ၣ်န့ၣ် အဝဲ မ့ၢ်ဝဲဒၣ်တၢ်တခါလၢအဝဲန့ၣ် ယဟံးန့ၢ်အီၤလၢ DVB အပူၤ လၢအတဲဖျါထီၣ်ဝဲဒၣ်ဘၣ်ဃးတၢ်ဂ့ၢ်တၢ်ကျိၤအဝဲန့ၣ်သ့ၣ်တဖၣ်န့ၣ်လီၤ. ဒီးတၢ်ဂ့ၢ်တၢ်ကျိၤဆူမဲာ်ညါတခါန့ၣ် ယဟံးန့ၢ်လၢ အဝဲယဟံးန့ၢ်လၢ ခေတ်သစ် Media အပူၤလီၤ. ပကထံၣ်ဘၣ်လၢ ဆၢကတီၢ်ခဲအံၤန့ၣ် အဝဲ တၢ်အိၣ်သး အဖီခိၣ်န့ၣ် ဖဲအဝဲန့ၣ် မူဆဲး 105 မဲာ်န့ၣ် မဟါကိၣ်န့ၣ် တၢ်ဒုးဖးဆူညါ, နခဲအံၤန့ၣ် ခီဖျိလၢ အဝဲမဟာမိတ်သ့ၣ်တဖၣ်မၤန့ၢ်ဝဲဒၣ်ဂ့ၤဂ့ၤလံ. အဃိသတးန့ၣ် ကျဲကပိာ်ကျဲကပၤလၢတၢ် ပကတဲတၢ်ဘၣ်အၢဘၣ်သီတၢ်တမှံၤတပူၤ ပှၤဟးတၢၤလီၤဝဲဒၣ်တၢ်ဒၢ ပှၤအီၣ်ဒၣ်တၢ်ဒၢဒီးတၢ်ဒုးတၢ်ယၤကဲထီၣ်ဝဲဒၣ်တၢ်ဟးဂီၤဟးဂီၤသ့ၣ်တဖၣ်န့ၣ် ပထံၣ်ဘၣ်လၢတၢ်ကစီၣ်အပူၤန့ၣ် AA အသုးဖိ ဒီး MNDAA တဖၣ် ပာ်ဖှိၣ်ထီၣ်အသးဒီး အဝဲန့ၣ်န့ၣ် ပကတဲလၢ မၤကဆှီဝဲဒၣ်ကျဲကပိာ် ဒ်သိးလၢထံဖိကီၢ်ဖိကအိၣ်ဘၣ် ပကတဲကဆှဲကဆှီ ဒီးကအိၣ်ဘၣ်ဝဲဒၣ်ဘၣ်ဘျီးဘၣ်ဒါသ့ၣ်တဖၣ်အဂီၢ်န့ၣ်လီၤ. အဝဲန့ၣ်တၢ်ကစီၣ်တနံၤညါအံၤ ပာ်ဖျါထီၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးဆၢကတီၢ်ခဲအံၤန့ၣ် လၢအဝဲန့ၣ် ပကတဲလၢမ့ၢ်လၢရသေ့တောင် ဘူးသံတောင်လၢန့ၣ်ပၤန့ၣ် ခဲအံၤန့ၣ် ပယီၤ ဒီးရခၢၣ်အတၢ်ဒုးတၢ်ယၤန့ၣ် ဆူၣ်ထီၣ်မးဆူၣ်ထီၣ်လီၤ. ပယီၤခဲအံၤန့ၣ် သူဝဲဒၣ်လၢ ပကတဲထံအသုးမ့ၢ်ဂ့ၤ, ခိအသုးမ့ၢ်ဂ့ၤ, ဒီးသူစ့ၢ်ကီးဝဲဒၣ်ဒီး အဝဲန့ၣ် ကလံၤသုးမ့ၢ်ဂ့ၤ ဒုးဝဲဒၣ်တၢ်ဒုးတၢ်ယၤန့ၣ် သၢပာ်လၢာ်န့ၣ်လီၤ. ဒီးပမ့ၢ်ကွၢ်က့ၤလၢမုၢ်ထီၣ်ဖဲအံၤတပၤမ့ၢ်ဂ့ၤ လၢကဆ့ၣ်မ့ၢ်ဂ့ၤသ့ၣ်တဖၣ်န့ၣ် ခီပညီအိၣ်ဒၣ်ကလံၤသုးဒီးခီၣ်အသုးလီၤမး, လၢထံအသုးတခီန့ၣ် အဝဲန့ၣ် တအိၣ်ဘၣ်အဃိသတးန့ၣ်မ့ၢ်ဝဲဒၣ် ခီပညီန့ၣ် ကိညၢ်ဖးဒိၣ်ညါမ့ၢ်နီၤ. ဒီးတကတီၢ်ဃီ ပထံၣ်ဘၣ်လၢတနံၤညါအံၤ ပယီၤတၢ်ကစီၣ်ကွဲးဖျါထီၣ်ဝဲဒၣ်လၢ အမၤသံပာ်သံဝဲဒၣ် PDF ဖိတခါန့ၣ် ပကတဲလဲၣ် ရၢၢ်ရၢၢ်စၢၢ်စၢၢ်န့ၣ် အိၣ်ဝဲဒၣ်ဖးအါညါမး, သံဒီပိၢ် ကသံညါပှၤနွံဂၤဃိးဂၤ ဒီးမၤန့ၢ်ဝဲအကျိသ့ၣ်တဖၣ်န့ၣ် PDF သ့ၣ်တဖၣ်န့ၣ် ပကထံၣ်ဘၣ်လၢ တၢ်လီၢ်ဖဲလဲၣ်မးန့ၣ် ယတအဲၣ်ဒိးပာ်ဖျါလၢၤဘၣ် နလၢ scale လၢန့ၣ်ပၤလီၤ လၢအညၣ်လၢန့ၣ်ပၤမ့ၢ်နီၤ, အဝဲမၤသံဝဲဒၣ် ဒီးဟံးန့ၢ်ဝဲဒၣ်အကျိ ဒီးဘၣ်မနုၤလဲၣ်တၢ်ကျိတဂ့ၤထဲန့ၣ်ဘၣ် အဃိသတးန့ၣ်ဒီး ကဲထီၣ်တၢ်ကီတၢ်ခဲန့ၣ်လီၤ. နာ်က့ပမ့ၢ်ကွၢ်လၢဝ့ၢ်တနီၤနီၤန့ၣ် ခဲအံၤန့ၣ် ရခၢၣ်န့ၣ် အဝဲမၤန့ၢ်ဝဲဒၣ်ပယီၤအဝ့ၢ်န့ၣ်ဃုဝ့ၢ်, မြို့နယ် န့ၣ် ဃု မြို့နယ် လံ, ထုးလီၤက့ၤဝဲနီၣ် 100 ဒီးသိၣ်ထီၣ်က့ၤဝဲဒၣ်ရခၢၣ်ကစၢ်နီၣ် 100, ဒီးမ့မ့ၢ်လၢ MNDAA န့ၣ် မၤန့ၢ်ဝဲဒၣ်ဝ့ၢ်န့ၣ် နွံဖျၢၣ်, ဒီးလၢအဝဲန့ၣ်န့ၣ် TNLA စ့ၢ်ကီးမၤန့ၢ်နွံဖျၢၣ်, နာ်က့န့ၣ် လၢ ဝါတဒိၣ်န့ၣ် အဝဲတမၤတၢ်နီတမံၤဘၣ်, နာ်က့မၤစၢၤဝဲကအိၣ်တကမံၤမံၤယဲ, အဝဲဝါနာ်က့န့ၣ် မၤန့ၢ်ဝဲဒၣ်ဝ့ၢ်န့ၣ် ခံဖျၢၣ်စ့ၢ်ကီးန့ၣ်လီၤ. အဝဲန့ၣ်တၢ်ကစီၣ်ပာ်ဖျါထီၣ်ဝဲဒၣ် လီၤတံၢ်လီၤဆဲး လၢအဝဲန့ၣ် မဟာမိတ်သ့ၣ်တဖၣ်ထုးဖျါထီၣ်ဝဲဒၣ် ဒ်သိးအတၢ်ဖံးသကိးမၤသကိးတၢ်အဂီၢ်န့ၣ်လီၤ. နာ်က့န့ၣ် ပမ့ၢ်ကွၢ်ထံန့ၣ် ပယီၤန့ၣ်ကလဲၤဒုးဝဲဒၣ် အဝဲန့ၣ် AA အဟ့ကလဲၤဒုးဝဲဒၣ်ဝါဒီးတလဲၤစ့ၢ်ကီးဘၣ် တၢ်ကစီၣ်ဒ်ပှဲၤန့ၣ်လီၤ. တၢ်ဘျုးမ်သုကဆိၣ်ထံကွၢ်တက့ၢ်.